တနံၤညါအံၤ ပကဟဲတ့အီၣ်ဝဲဒၣ်ကိၣ်တခါလၢယိၤကျိာ်န့ၣ် ပှၤကိးဝဲဒၣ်လၢ ขนมบ้าบิ่น နီၢ်ကီၢ်န့ၣ် ယလိၣ်ဘၣ်လၢပအံသူကမူၣ် တအိၣ်ဘၣ်အဃိဒီး ယစံၣ်လီၤပာ်ပအံသူဒီတနၤ လီၤယကတိၢ်ဘျဲးအီၤ. နီၢ်ကီၢ်န့ၣ် သူထဲပအံဝါကမူၣ်လဲၤလဲၤသ့ၣ်သ့ၣ် နာ်က့ယလီၤကီအယီၢ်ကဟဲဂ့ၤထီၣ်အဃိန့ၣ် ယဆံးန့ၣ်ဒီးပအံသူကမူၣ် ပှၤလၢစဲးယံာ်ဒၣ်မ့ၢ်အိၣ်ဒီးသူလၢစဲးယံာ်ဒၣ်သ့ၣ်သ့ၣ်ယ့ၣ်လီၤ. ခါခါအံၤပတိၢ်ဝံၤလံ ပကယီကဒါက့ၤအဖှီၣ်ယာ်သ့ၣ် ပကလူလီၤဆိပပအံသူလၢပတိၢ်ဘျဲးအီၤ လီၤပကယီဃုာ်ဒီးပပအံဝါကမူၣ် လီၤဒုးဒီးအံသၣ်ဆၢ မ့ၢ်လီၤကီမ့ၢ်ဆၢဒိၣ်ဒီးဆံနုာ်မ့ၢ်အါ လီၤဒုးဒီးအံသၣ်ဖိတစဲး လီၤဒုးဒီးဃိးနုၢ်ထံ မၤဝံၣ်သူထီၣ်အံၤကိၣ် ဝံၤလီၤပစံၣ်ဃာ်ဘၣ်ဂီၢ်က့ၤကိၣ်ကမူၣ် လီၤဆံနုာ်ဒီးဃိးသၣ် ယဆံနုာ်ဝဲဒၣ်ဃိးသၣ်လၢအကမူၣ်တခါ လီၤဒုးဒီးအတကမူၣ်ဘၣ်တခါ လီၤပစံၣ်ဃာ်ဘၣ်ဂီၢ်က့ၤ အမ့ၢ်ပ့ပ့အသိး video ပူၤအံၤန့ၣ်န့ၢ်လံနီၤ. လီၤပကကၣ်အီၤလၢဒဲပူၤ ပကမၤမ့ၣ်အူကဘီကဘီလီၤ ကၣ်နီၣ်အမံးနံး 10 လီၤဃၣ်ကဒီးလၢအဝဲတကပၤ ကၣ်ဒီးမံးနံး 10 လီၤပကိၣ်န့ၣ်ကဲထီၣ်လီၤနီၤ ขนมบ้าบิ่น နီၤ ယိၤကိးဝဲဒၣ်.